စံးဘျုးစံးဖှိၣ်လၢတၢ်အၢမုာ်, ခဲအံၤလီၤမ့ၢ်တၢ်ဆၢကတီၢ်လၢ သရၣ်မုၣ်တၢ်မၤလၢ ဒံးဘၣ် ပတၢ်ယၤ လၢကစၢ်အကလုၢ်ကထါ ပဒၣ်ဝဲသီဒၣ်ဝဲ အလီၤတၢ်ဆၢကတီၢ်လၢစုပူၤ. Hello, Father. မၤတၢ်ဖိတၢ်ဖံးတၢ်မၤပှဲၤထီၣ်ဟံၣ် 10 ဆံနီၤဘၣ်လၢတၢ်မဲာ်ညါတဂ့ၤနီတဘျီဘၣ်. သုနၢ်ပၢၢ်ပှၤကညီကဧါ. Hello, ကစၢ်. ယတဲလၢကီၢ်လီၤဝါကျိာ် ယတဲတဘၣ်က့ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယစံးဘျုးဂၤဒိၣ်မးနီၤ, အဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, ယကဆၢထၢၣ်ဘၣ်လၢသုမဲာ်ညါအဒိ အယံၤဘၣ်ယဒ့ဖိ သရၣ် Christopher လၢအဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, ယပာ်ကဖၢယသးဒိၣ်မး သုသးဝံၣ်တၢ်န့ၣ် မုာ်မး, ယအဲၣ်ဒိးသးဝံၣ်တၢ်သ့ဒ်သိးသုနာ်က့ ယသးဝံၣ်တၢ်တသ့ဘၣ်, ယသးဝံၣ်တၢ်တသ့ဒ်သိးတၢ်အိၣ်ဖှိၣ်သရၣ်တဂၤက့ဘၣ်, ယဆိကမိၣ်အတဝံၣ်က့ဘၣ်, အဃိသုသးစူၤဘၣ်ယၤနီၤ. ဒီးယနီၢ်က့ခါန့ၣ် ယနၢ်ဟူဝဲဒၣ် ပှၤကယၤဖိသ့ၣ်တဖၣ်န့ၣ် ဒိၣ်တၢ်ဂ့ၤမး အဒိၣ်တၢ်ဂ့ၤ အလီၤအဲၣ်, ကယၤမ့ၢ်ပှၤဃံလၤဒီးအလီၤအဲၣ်မ့ၢ်ဧါ, ယနၢ်ဟူအဃိန့ၣ် ယဟဲ ယသးဝံၣ်ယဒိၣ်တၢ်တဂ့ၤဒ်သိးသုဧါ, ယဘၣ်ဟဲခိၣ်သနၢ်ခါမၤဂ့ၤထီၣ်ယသး, အဃိန့ၣ် ယစံးဘျုးဘၣ်သုဒိၣ်မးလၢ ယဟဲဘၣ်လၢပှၤအဒိၣ်တၢ်ဂ့ၤအကျါအဃိန့ၣ်န့ၣ်, ယဘၣ်စံးဘျုးသရၣ် Christopher ဒိၣ်မးနီၤ, သရၣ် Christopher န့ၣ် ဒိၣ်တၢ်ဂ့ၤဒိၣ်မး သုကိးပှၤ အဝဲတဲယၤလၢ နတၢ်ဆၢကတီၢ်အိၣ်တအါဘၣ် ယတတဲသုအမံၤန့ၣ်ဘၣ်. ယမၤဃး research ယဃုဃာ်တၢ် ဂ့ၢ်လၢယကတဲ, ယပှဲၤဃာ် ယမၤဃးခဲလၢာ်တၢ် professional ဘၣ်. ဘၣ်ဆၣ်ယက့ၤကစၢ်ယွၤလၢ နအဲၣ်ဒိးဒုးကတဲအတၢ်မနုၤလဲၣ်န့ၣ် တဲယၤနီၤ. ဒီးမုၢ်နၤက့ၤန့ၣ် ကစၢ်ယွၤဟ့ၣ်ယၤ လံာ်စီဆှံလၢယကဟဲတဲဘၣ်အီၤ, တၢ်လၢယ prepare သ့ၣ်တဖၣ်န့ၣ် ကဲတၢ်ခီလီၤခီလီၤလီၤ. အဃိန့ၣ်န့ၣ် ကနၣ်ဘၣ်နီၤ. ယိၤဟၣ်ခိၣ် 17 အဆၢဖိ 15 တုၤလၢ, ယိၤဟၣ်ခိၣ် 21 အဆၢဖိ 15 တုၤလၢ 17 တသ့ၣ်ညါ တနီၣ်ဘၣ်တမံၤဘၣ်, တဲဝဲဒၣ်ဒ်လဲၣ်နီၤ. မၤသးဒ်န့ၣ်ဒီး တုၤတၢ်အီၣ်တၢ်အီလၢဂီၤခီဝံၤဒီး ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါစီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, လူအီၤလူအီၤယသိဖိတက့ၢ်. စံးဘၣ်ကဒီးအီၤ ပှဲၤထီၣ်ခံဘျီတဘျီဒီး စီၤယိၤနါအဖိခွါစီၤၡံမိၣ်ဧၢ, နအဲၣ်ယၤဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, အံးက့ၤကွၢ်က့ၤယသိဖိတက့ၢ်. စံးဘၣ်အီၤသၢဘျီတဘျီ, စီၤယိၤနါအဖိခွါစီၤၡံမိၣ်ဧၢ, နအဲၣ်ယၤဧါ. ဒီးစီၤပ့းတရူးအသးတမုာ်ဘၣ်လၢအစံးဘၣ်အီၤလၢ နအဲၣ်ယၤ ဂဲၤထီၣ်သၢဘျီ, ဒီးစံးဘၣ်အီၤ, ကစၢ်ဧၢ, နသ့ၣ်ညါတၢ်လၢ, နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လူအီၤလူအီၤယသိဖိတက့ၢ်. တၢ်ကိးဝဲအံၤမ့ၢ်ဝဲဒၣ်ပှၤလၢမူခိၣ်တဂၤကိးဝဲ, တၢ်စီတၢ်ဆှံတၢ်သ့တၢ်လၢာ်တဂၤကိးဝဲလီၤ. နၤယၤ ပမၤတကဲဘၣ်, ပတူၢ်ဆါပသးတကဲဘၣ်, ပတအဲၣ်ဒိးခီၣ်ဆါပသးဘၣ်, ပတအဲၣ်ဒိးလၢပှၤသးဟ့ပှၤ တၢ်ကိးဝဲအံၤမ့ၢ်ဝဲတကိးထဲစီၤၡံမိၣ်ဘၣ်, ကိးဝဲနၤယၤပဝဲခဲလၢာ်လီၤ. ဘၣ်ဆၣ် ဒ့ဖိသရၣ် Christopher လၢတၢ်အဲၣ်ဘၣ်ကစၢ်ယ့ၣ်ၡူးခရံာ်အဃိသတးန့ၣ် အဝဲတူၢ်လိာ်ဝဲ, စံးဆၢဝဲဒၣ်ယွၤအတၢ်ကိး, ကစၢ်ဧၢ, ယအဲၣ်နၤလီၤ. ကစၢ်ခရံာ်တဲအီၤ, ကွၢ်ယသိဖိတက့ၢ်, သုဝဲဒၣ်မ့ၢ်ဝဲဒၣ်သိဖိလီၤ. ပကကွၢ် သိဖိလၢတၢ်အိၣ်ဖှိၣ်တခိၣ်အပူၤန့ၣ် အိၣ်ဒီးအသူအဝါ, အနၢၤန့ၣ် အခုၣ်အိၣ်အထီအိၣ်, အဘီအိၣ်အဝါအိၣ်, အနၢ်တံာ်တာ်အိၣ်, အမဲာ်တထံၣ်တၢ်ဘၣ်အိၣ်, အမဲာ်ချံအိၣ်တထံၣ်ဘၣ် ကွၢ်တၢ်တဖျါဘၣ်, အနၢ်အိၣ်တနၢ်ဟူတၢ်ဘၣ်. သိဖိအိၣ်ဝဲအကလုာ်ကလုာ်လီၤ. အဃိန့ၣ် ပဒ့ဖိ Christopher တဂၤအံၤန့ၣ် အဝဲဘၣ်ပၢဆှၢဝဲသိတဖုအံၤ, ပီဝဲခဲဝဲနးဝဲဖှီၣ်ဝဲဒိၣ်မးလီၤ. တမ့ၢ်တၢ်အညီဘၣ်. တဘျီတခီၣ်န့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲအကလုာ်ကလုာ်, ကလၤဝါတဲဝဲဒၣ် frustration, ဒီးတဘျီတခီၣ်အဝဲဘၣ်ပနိလီၤသးဒီး အန့ၣ် နီၢ်သးအတၢ်ဒုးလီၤ, ပဘၣ်ဒုးလိာ်သးလီၤ. ပမၤတကဲဘၣ်, အဝဲမၤဝဲကဲလီၤ, အဝဲမၤဝဲကဲလီၤ. အဝဲဟ့ၣ်အတၢ်ဆၢကတီၢ်တအါဘၣ်. ဝဲန့ၣ်ပသ့ၣ်ညါတဘျီတခီၣ်လၢတၢ်အါမံၤန့ၣ် နသးကလီၤပှၤလီၤ, ဘၣ်ဆၣ်ဒီးပာ်နသးဖုတဘ့ၣ်တက့ၢ်. သ့ၣ်နီၣ်ထီၣ်က့ၤကစၢ်ခရံာ်အတၢ်ကတိၤ, ဝံလၢအပူၤကွံာ်သ့ၣ်တဖၣ်န့ၣ် လဲၤခီဖျိဘၣ်ဝဲဂ့ၤ, ပှၤတၢ်မၢဖိသ့ၣ်တဖၣ်န့ၣ် လဲၤခီဖျိဘၣ်ဝဲဂ့ၤ, ကစၢ်ခရံာ်အနီၢ်ကစၢ်ဒၣ်လဲာ်န့ၣ် လဲၤခီဖျိဘၣ်ဝဲဂ့ၤ, တုၤဝဲဒၣ်တၢ်သ့ၣ်တဖၣ်ခဲလၢာ်, အကတၢၢ်ပှၤသ့ၣ်တဖၣ်န့ၣ် အဘျုးအဖှိၣ်န့ၢ်ဝဲဒ်လဲၣ်, ပှၤမၤသံအီၤကိးဂၤဒဲးလီၤ. နဲဒၣ်ပှၤတမၤသံနၤဒံးဘၣ်, ပှၤကတိၤနၤ, နဖံးတပီၤဒံးဘၣ်, နဘၣ်ဝံသးစူၤတၢ်လီၤ. ကစၢ်ခရံာ် ဟဲလၢဟီၣ်ခိၣ်ချၢ အကဲယွၤဒီတဂၤညါန့ၣ် ဟဲဆီလီၤအသး, ဟဲပၠးဒိဂ့ၤတဲာ်ဘၣ်လၢ Christopher အဂီၢ်, တမ့ၢ်ထဲ Christopher နၤယၤအဂီၢ်, ဟဲသ့ၣ်နီၣ်ဝဲအပှၤတၢ်မၢဖိသ့ၣ်တဖၣ်အဂီၢ်, ပၠးဝဲဒိဂ့ၤတဲာ်ဘၣ်လၢ တၢ်ဆီၣ်လီၤသး, အဝဲမ့ၢ်ပှၤအဒိၣ်ကတၢၢ်လၢမူခိၣ်လီၤ. နမ့ၢ်အဲၣ်ဒိးကဲထီၣ်ပှၤအဒိၣ်ကတၢၢ်လၢမူခိၣ်န့ၣ်, နကဘၣ်ဆီၣ်လီၤနသးလီၤ. အဝဲဟဲပၠးဒိဂ့ၤတဲာ်ဘၣ်လၢ ပဝဲသ့ၣ်တဖၣ် သရၣ် Christopher ကဘၣ်မၤပဝဲအခံလီၤ. ဖဲန့ၣ် သုသ့ၣ်ညါလီၤဖဲ အဆၢကတီၢ်ဖဲန့ၣ် အီၣ်တၢ်စၢ်တၢ်မၤ တၢ်ဟးသ့ပှၤခီၣ်, တၢ်ဟးရ့ဒီးပှၤတဂ့ၤတဘၣ်ပှၤ, တၢ်ဒဲးဘးဖိ, ပှၤဃဲသဲမုၣ်န့ၣ် ပှၤဆိကမိၣ်စံးထီၣ်မး, ဘၣ်ဆၣ်ကစၢ်ခရံာ်မၤဝဲခဲလၢာ်လီၤ. လၢတၢ်ဘှီဘၣ်က့ၤပှၤကညီအသးလီၤ. အဃိန့ၣ် သရၣ် Christopher ဝဲန့ၣ် ကဘၣ်ဆီၣ်လီၤအသး ဒ်သိးခရံာ်ဆီၣ်လီၤအသးအသိးလီၤ. ပကထံၣ်ဘၣ်ကစၢ်ခရံာ်အနီၢ်ကစၢ်ဒၣ်လဲာ် ဘၣ်အီဝဲဒၣ်ထံခါန့ၣ် အီဝဲတကဲဘၣ်, တဲဝဲအပၢ်, ပၢ်ဧၢ, လီခီအံၤခးဝဲဒိၣ်မးလၢပယၤအမ့ၢ်သ့န့ၣ် မ်အလဲၤပယၤတက့ၢ်. အဝဲသမၢဝဲ, တၢ်လၢအကဘၣ်ကွၢ်ဆၢၣ်မဲာ်ဝဲအံၤန့ၣ် ကွၢ်ဆၢၣ်မဲာ်ဝဲတကဲဘၣ်, လီခီအံၤခးဒိၣ်မး, ဘၣ်ဆၣ်သမၢဝဲတကဲ, အပၢ်အဲၣ်ဒိးလၢအဝဲအီန့ၣ် အဝဲကဘၣ်အီလီၤ. အဃိန့ၣ် သ့ၣ်ဖိ Christopher ဝဲအံၤန့ၣ် လီခီလၢအဝဲကဘၣ်အီဝဲအံၤန့ၣ် ခးဝဲဒိၣ်မး, ကဘၣ်ကွၢ်ဝဲတိၢ်ဖိဝဲအံၤန့ၣ် ကိးခဲဝဲဒိၣ်မး, ကဘၣ်ယူာ်ထီၣ်ဝဲဒၣ်ထူၣ်စုညါဝဲအံၤ ကျိဝဲလၢအဂီၢ်နးမး, တမ့ၢ်တၢ်လၢအညီဘၣ်. ဘၣ်ဆၣ်အဝဲဘၣ်သ့ၣ်နီၣ်ထီၣ်က့ၤ, တမ့ၢ်ထဲအဝဲတဂၤဧိၤဘၣ်, ပှၤလၢပျၢၤသ့ၣ်တဖၣ်န့ၣ် လဲၤခီဖျိတ့ၢ်ဝဲလံလီၤ. ဒီး သရၣ် သုဆိကမိၣ်အဝဲမ့ၢ်အိၣ်ဒၣ်အတၢ်, မ့ၢ်မၤဒၣ်အကစၢ်စံးဘှါအံၤ အအိၣ်တသ့ဧါ. Of course he can. အဝဲအိၣ်သ့ အဝဲမၤသ့, ကဒုးအိၣ်ဒၣ်ဝဲထဲအဖိအမါ, ကမၤထဲအစံးဘှါအံၤ အဝဲအိၣ်သ့မၤသ့, no problem. တလိၣ်ပှၤသးဟ့ယၤဘၣ်, တလိၣ်ပှၤပျဲအီၤယၤ, တလိၣ်ယခီၣ်သးဟ့ယသးဘၣ်. အဝဲအိၣ်သ့ အဝဲမၤသ့, ဘၣ်ဆၣ်သနာ်က့န့ၣ် အဝဲခီဖျိလၢတၢ်အဲၣ်ဘၣ်, တၢ်အဲၣ်ဘၣ်ကစၢ်ခရံာ်အဃိန့ၣ် အဝဲမၤဝဲဒၣ်ယွၤအတၢ်မၤန့ၣ်လီၤ. ကစၢ်ခရံာ်တဲဝဲဒၣ်, ပှၤလၢအမၤသံသုနီၢ်ခိ ဒီးသုနီၢ်သးတသ့ဘၣ်န့ၣ် တဘၣ်ပျံၤအီၤတဂ့ၤ. သုကဘၣ်ပျံၤဝဲဒၣ် ပှၤလၢအမၤသံဝဲဒၣ်သုနီၢ်ခိ ဒီးသုနီၢ်သးလၢရၤအပူၤန့ၣ် သုကဘၣ်ပျံၤအီၤ, မ့ၢ်ဝဲဒၣ်ယွၤတဂၤန့ၣ်လီၤ. အဝဲန့ၣ်ဖးဝဲဖဲ မးသဲ 10 အဆၢဖိ 28. အဃိန့ၣ် ပှၤကညီကမၤပျံၤပှၤဖဲလဲၣ်တဖဲလဲၣ်ပျံၤပှၤန့ၣ် တဘၣ်ပျံၤတဂ့ၤ. အဝဲသ့ၣ်တဖၣ်န့ၣ်မၤသံနသးသမူတသ့ဘၣ်. နဘၣ်ပျံၤယွၤတကစၢ်လၢအမၤသံနသးသမူ တၢ်သံခံစုတစုလၢအမ့ၢ်ဝဲဒၣ် လၢရၤတၢ်သံန့ၣ်လီၤ. တၢ်ကွၢ်ဆၢၣ်မဲာ်အံၤန့ၣ် တမ့ၢ်တၢ်ညီဘၣ်. တၢ်ကွၢ်ဝဲဒၣ်တိၢ် တၢ်အိၣ်ဖှိၣ်န့ၣ် တမ့ၢ်တၢ်ညီဘၣ်. ကီခဲဒိၣ်မး. ဖဲနလီၤလၢတၢ်ကီတၢ်ခဲတၢ်နးတၢ်ဖှီၣ်အဆၢကတီၢ်န့ၣ် သံကွၢ်လီၤနသး, Christopher ဧၢ, နအဲၣ်ယၤဧါ, ကွၢ်ယဖိဖိတက့ၢ်. သံကွၢ်လီၤက့ၤနသး အသီတဘျီဒီး Christopher, နအဲၣ်ကစၢ်ခရံာ်ဧါ, လုၢ်အီၣ်လုၢ်အီယသိဖိတက့ၢ်. ဖဲန့ၣ်န့ၣ် အဝဲကဟ့ၣ်ဆူၣ်ထီၣ်က့ၤနသးလီၤ. ပမ့ၢ်တဲလၢပှၤဟးဂီၤဖိအတၢ်တဲန့ၣ်န့ၣ် ယမၤတကဲလၢၤဘၣ်, ယကွၢ်တဲလၢအဝဲန့ၣ် မ့ၢ်ဒၣ်ပှၤဟးဂီၤဖိအတၢ်တဲလီၤ. ပှၤလၢယွၤအသးအိၣ်လၢအပူၤန့ၣ် တတဲတၢ်ဒ်န့ၣ်ဘၣ်. ကအီဝဲဒၣ်ထံခါဒီး ကမၤဝဲဒၣ်ယွၤအတၢ်မၤဒ်လၢ တၢ်လၢတၢ်ပှဲၤတစုလီၤ. 1 ပ့းတရူး ခိၣ် 5 အဆၢဖိ 4 တဲဝဲဒ်လဲၣ်, ဘူၣ်အီၣ်ဘူၣ်အီယွၤအသိဖိ, အိၣ်လၢသုကျါ ဒီးကွၢ်အီၤလၢတၢ်မၢဆူၣ်နၤအဃိတမ့ၢ်ဘၣ်, မ့ၢ်လၢနသးအိၣ်ထီၣ်တၢ်အဃိတက့ၢ်. လၢဆ့ဘၣ်ဃးဒီးတၢ်မဲာ်ဆှးအဃိတမ့ၢ်ဘၣ်, မ့ၢ်လၢနသးအိၣ်သပှၢ်တၢၢ်အဃိတက့ၢ်. ဒီးအကတၢၢ်တဒ့စံးဝဲဒ်လဲၣ်, တုၤပှၤကွၢ်သိးအခိၣ်အိၣ်ဖျါထီၣ်ဒီး, နကမ့ၢ်ဘၣ်တၢ်လၤကပီၤအခိၣ်ကလုာ်လၢအလီၤလွံၢ်တသ့ဘၣ်န့ၣ်လီၤ. ဒ်ဖိ Christopher အိၣ်ဒီးအတၢ်မူလၢအတၢ်ကွၢ်စိလၢခံတဃၣ်, မုၢ်လၢ်ဝဲဒၣ်လၢပှၤကွၢ်သိအဒိၣ်ကတၢၢ်လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ကဟဲဟ့ၣ်အီၤတၢ်မူအခိၣ်တလိၤအဃိန့ၣ် အဝဲသ့ၣ် အဝဲဆီၣ်လီၤအသးဒီးမၤဝဲဒၣ်ယွၤအတၢ်မၤန့ၣ်လီၤ. မုၢ်တနံၤပဝဲကိးဂၤဒဲး ပှၤကွၢ်သိအခိၣ်ကဟဲက့ၤတၢ်, ကဲသ့ၣ်တဖၣ် ဖိခွါ Christopher နအဲၣ်ယၤ, နကွၢ်ယသိဧါ. လၢတၢ်ပာ်ကဖၢသးအပူၤ အဝဲကစံးဆၢဝဲ, ယကွၢ်နသိလီၤ. ကစၢ်ခရံာ်ကသံကွၢ်ကဒါက့ၤ နၤယၤမး ပတၢ်စံးဆၢအိၣ်ဒံးဧါ ပကတီၤပသးဒံးဧါ. ဒ်ဖိ Christopher no problem အဝဲပူၤကွံာ်လံ အဝဲမၤလၢပှဲၤလံ, နၤယၤမး ပတၢ်စံးဆၢအိၣ်ပာ်စၢၤဒံးဧါ. ပတၢ်စံးဆၢမ့ၢ်တအိၣ်ပာ်စၢၤန့ၣ် စးထီၣ်ပတဲပတီၤပသးတက့ၢ်. ဒီးအဝဲအံၤန့ၣ် လၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်, တၢ်အိၣ်ဖှိၣ်သရၣ်တတဲသုဘၣ်, ယကတဲသု, ယတဲစ့ၢ်ကီးလၢတၢ်အိၣ်ဖှိၣ် ဧ့ၤဘြံၤ 13 အဆၢဖိ 17 န့ၣ် တဲဝဲဒ်လဲၣ်. ပှၤအခိၣ်လၢသုကျါန့ၣ် ဆိအကလုၢ်ဒီးဆီၣ်လီၤသုသးလၢအဖီလာ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်ဆိးသီလၢသုသးအဂီၢ်လီၤ. သရၣ် Christopher န့ၣ် လၢသုကန့ၢ်ဘၣ်တၢ်မူအထၢၣ် လၢသုသးအဂီၢ်န့ၣ် အဝဲဆိးသီဒီး ဃ့ဘါထုကဖၣ်လၢသုဂီၢ်လီၤ. အကတၢၢ်တဒ့စံးဝဲဒ်လဲၣ်, သ့ၣ်နီၣ်အီၤလၢတၢ်ထုကဖၣ်တက့ၢ်. တၢ်အိၣ်ဖှိၣ်ဖိကိးဂၤဒဲး အမူဒါအိၣ်လၢကဘၣ်သ့ၣ်နီၣ်ဝဲဒၣ်လၢ ဒ့ဖိသရၣ်ဝဲအံၤန့ၣ် လၢတၢ်ထုကဖၣ်ကိးဂၤဒဲးလီၤ. နမ့ၢ်အဲၣ်ဒိးလၢနတၢ်အိၣ်ဖှိၣ်အံၤန့ၣ် ကဒိၣ်ထီၣ်ထီထီၣ်န့ၣ် သ့ၣ်နီၣ် သုကိးဂၤဒဲး သုမူသုဒါအိၣ်လၢသုကဘၣ်သ့ၣ်နီၣ်ဝဲဒၣ် သုသရၣ်အံၤလၢတၢ်ထုကဖၣ်ကိးဂၤဒဲးလီၤ. သုမ့ၢ်အဲၣ်ဒိးလၢသုတၢ်အိၣ်ဖှိၣ်လီၤကီ သုတလိၣ်ဘၣ် သုလိၣ်က့ၤဘၣ်ထုကဖၣ်လီၤ. အဃိန့ၣ်န့ၣ် သုမ့ၢ်ပှၤလၢအဘၣ်ဆိၣ်ဂ့ၤ သုအိၣ်ဒီးသရၣ်လၢအအဲၣ်ကစၢ်ယွၤ လၢအကွၢ်သု တနွံဘၣ်တနွံန့ၣ် အဝဲ ကတဲာ်ကတီၤတၢ်ကစီၣ်တၢ်လုၢ်အီၣ်သုလၢ သူၣ်လၢသးလၢကစၢ်ယွၤအကလုၢ်ကထါ လၢနီၢ်ခိစ့ၢ်ကီးန့ၣ် အဝဲဘၣ်ဂဲၤလိာ်ဝဲ အဝဲဘၣ်လုၢ်အီၣ်အဖိအမါ အဝဲ human being လီၤနီၤ. အဝဲတစုတအိၣ်လွံၢ်ခီ အခီၣ်တအိၣ်လွံၢ်ခီဘၣ်. အဝဲကဲတၢ်ဒုးတၢ်ယၤဒ်သိးပှၤလီၤ. အဂံၢ်အဘါတစၢ်လီၤနီၤ. အဃိန့ၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်သ့ၣ်နီၣ်လၢတၢ်ထုကဖၣ်ဒီး မ့ၢ်သ့န့ၣ် support အီၤလီၤ. ဒီး ပဘၣ်စံးဘျုးယွၤထီဘိလၢ သုဘၣ်စံးဘျုးယွၤထီဘိလၢသုမ့ၢ်ဘၣ် သုသရၣ်လၢအအဲၣ်ယွၤ, အပျံၤယွၤ, အဒိကနၣ်ကစၢ်ယွၤအကလုၢ်ကထါ ဒီးမၤလၢပှဲၤ ကစၢ်ယွၤအကလုၢ်ကထါတုၤလၢ အကစၢ်ကဟဲက့ၤတုၤန့ၣ်လီၤန့ၣ် သုဘၣ်စံးဘျုးယွၤထီဘိ သုဘၣ်ပတုာ်စံးဘျုးယွၤ. အဃိန့ၣ်န့ၣ် သုဘၣ်သ့ၣ်ညါလၢ အဝဲသ့ၣ် အဟံၣ်ဖိဃီဖိ သရၣ် Christopher အဟံၣ်ဖိဃီဖိ သးအိၣ်သုသပှၢ်တၢၢ်, အဲၣ်ဘၣ်သုသပှၢ်တၢၢ်, လၢတၢ်အဲၣ်ဘၣ်ယွၤအဃိန့ၣ်န့ၣ် ဒုးအီၣ်လီသုကဲလီၤ. သုဘၣ်သ့ၣ်ညါလၢတၢ်မၤလၢအဝဲမၤဝဲအံၤ မ့ၢ်ဒၣ် volunteer လီၤ. တမ့ၢ်ဘၣ်အဘူးအလဲနီတစဲးဘၣ်. အဘူးအလဲန့ၣ် အိၣ်ဝဲဒၣ်လၢမူခိၣ်လီၤ. ကစၢ်ယွၤကမ့ၢ် အဘူးအလဲလၢမူခိၣ်လီၤနီၤ. မ့ၢ်ဒၣ်တၢ်ကတိၤဃ့ဂ့ၤဘါတစံးတစှၤဘၣ်. ကစၢ်ယွၤကဆိၣ်ဂ့ၤ ဒ့ဖိသရၣ်ဒီးအဟံၣ်ဖိဃီဖိကိးဂၤဒဲး အဒိအါ အမၢလၢဆၢထၢၣ်တဃဲၤဃုာ်ဒီးအီၤနီၤ, တုၤလၢတၢ်လဲၤတၢ်က့ၤတစုန့ၣ် မ့ၢ်ဒၣ်နညီတၢ်ဆၢဂ့ၤဆၢဝါလၢမုၢ်ဟါဆၢကတီၢ်နၣ်ရံၣ်န့ၣ်လီၤ. တၢ်ဘျုးဖးဒိၣ် ကစၢ်ယွၤ လၢဟ့ၣ်ဂံၢ်ဘါပှၤ ဒုးသ့ၣ်နီၣ်ထီၣ်က့ၤပှၤ ခီဖျိလၢဖိမုၣ်သးဒီးဆံးစၢ်ယွၤလၢတၢ်ဘျုးလီၤ. လဲၤဝဲဒၣ်လၢတၢ်ထံၣ်ပှၤလၢပှဲၤလၢ သရၣ်ဟဲဘီ